ကဲဖိမုၣ်သ့ၣ်ညါလီၤသးကဲဖိမုၣ်, ကဲဖိခွါသ့ၣ်ညါလီၤသးကဲဖိခွါ, တၢ်ဟူးတၢ်ဂဲၤတၢ်ဖံးတၢ်မၤ, တမံၤဒီးတမံၤတကးဒီးတကး, ဟ့ၣ်လၢမါ လၢထီၣ်ပှဲၤထီၣ်လၢတၢ်တီၢ်ခဲအံၤ ဆူညါပၢ် ကတိၢ်နီၣ်တၢ်လၢထီၣ်ပှဲၤထီၣ်ဝဲဒၣ် ဖိမုၣ်ဖိခွါ, တၢ်န့ၢ်ဘၣ် တၢ်လၢထီၣ်ပှဲၤထီၣ် လၢကန့ၢ်ဘၣ်ဆူညါပၢ်, နမ့ၢ်အိၣ်ဒီးတၢ်စံၣ်ခီတၢ်စံၣ်ညါတၢ်နၢ်ပၢၢ်ခီဖျိ ခုဖံးခုမၤလၢတၢ်တီၢ်ခဲအံၤ တၢ်လၢထီၣ်ပှဲၤထီၣ်ဆူညါပၢ်ကအိၣ်ဝဲဒၣ် ဖိမုၣ်ဖိခွါ, တၢ်အိၣ်မူ ကဘၣ်အိၣ်ဒီးတၢ်ကီၢ်သူၣ်ကီၢ်သး ကီၢ်ဖံးကီၢ်မၤ, ကိးလၢဂၤလၢအလၢထီၣ်ပှဲၤထီၣ်မ့ၢ်ဝဲဒၣ် ကဘၣ်ဖံးဘၣ်မၤကိးဂၤ, အိၣ်ဒီးတၢ်ခု တဘၣ်ကုၢ်ဘၣ်, တၢ်ခုကဲထီၣ်တၢ်စ့တၢ်ဘၣ် ဆူညါပၢ်, တၢ်ကုၢ် ကဲထီၣ်တၢ်လီၤအုၣ်လီၤဆှၢ တၢ်လီၤနးလီၤကျံၤ တၢ်ဖှီၣ်တၢ်ညၣ်ဆူညါပၢ်, ဟ့ၣ်လၢဖိမုၣ်ဖိခွါဆိကမိၣ်ဘၣ်တၢ်လၢထီၣ်ပှဲၤထီၣ်ကိးမံၤကိးကၢ် လၢအခုၣ်ထီၣ်လၢ ပထံၣ်ဘၣ်ပတိၢ်နီၣ်ဘၣ်န့ၣ် မ့ၢ်ဝဲဒၣ်လၢ ကိးလၢဂၤန့ၣ် လီၤစုလီၤခီၣ် ဖံးတၢ်မၤတၢ်, ပှၤလၢအတၢ်အိၣ်တၢ်စၢၤ ပှၤလၢအတၢ်လၢထီၣ်ပှဲၤထီၣ် ဘၣ်ဖံးဘၣ်မၤကိးလၢဂၤ, ဖိမုၣ်ဖိခွါ, တၢ်စူၢ်ဟးဂီၤ တၢ်စးဟးဂီၤ အတကဲတၢ် ကဲဘျုးကဲဖှိၣ်ဧါ. လၢကကဲထီၣ်တၢ်လီၤစူၢ်ဟးဂီၤစးဟးဂီၤ ကဲထီၣ်တၢ်လီၤနးလီၤကျံၤ မ့ၢ်ဝဲဒၣ်လၢပနၢ်တပၢၢ်တၢ်ဘၣ်. ပှၤလၢစူၢ်ဟးဂီၤစးဟးဂီၤ ဟီၣ်ဆံစၢဆံ ဘၣ်ဘျီန့ၣ် အိၣ်လၢတၢ်တနၢ်ပၢၢ်တခီဖျိဧါ. တၢ်နီၢ်ကီၢ်စ့ၢ်ပှၤတၢၢ်န့ၣ် တကဲတၢ်လီၤအုၣ်လီၤစၢၤဘၣ်. မ့ၢ်ကဒီး နၢ်တပၢၢ်ဒီး ဘၣ်ဘျီလၢပအိၣ်ဒီးတၢ်စူၢ်ဟးဂီၤစးဟးဂီၤ တၢ်ဟီၣ်ဆံစၢဆံန့ၣ် တၢ်နီၢ်ကီၢ်စ့ၢ်ပှၤတၢၢ် အကဲတၢ်လၢ ဂ့ၤနံၤဃိနံၤဃဲဒီးဆီ ဘၣ်ဘျီတၢ်နံၤဃိနံၤဃဲ ကဲထီၣ်တၢ်ဟီၣ်ဆံစၢဆံစဲးက့ၤ ဟ့ၣ်လၢနၢ်ပၢၢ်တၢ်နီၢ်ကီၢ်လၢအခုၣ်ထီၣ်စ့ၢ်ပှၤတၢၢ် ဖိမုၣ်ဖိခွါသ့ၣ်တဖၣ် ကိးဒံကိးဂၤ ဟ့ၣ်လၢနစံၣ် ဟ့ၣ်လၢနဟးဆှဲး တၢ်အၢတၢ်သီ ဟးဆှဲးတၢ်လၢတဂ့ၤတဘၣ်ဘၣ်. ဟ့ၣ်လၢအိၣ်ဒီးတၢ်ဂ့ၤတၢ်ဘၣ် မၤဘူၣ်မၤဘါ ဖးဆူၣ်ဆှံသးဆှံ ဆူၣ်ဂ့ၤသးဂ့ၤ လၢကကထဲကတီၤလီၤကစၢ် လၢတၢ်အိၣ်တၢ်ဆိး လၢကမုာ်ကခုၣ်စွဲဒၣ်ဆူမဲာ်ညါနာ်က့ၤ ဖိမုၣ်ဖိခွါ တၢ်စူၢ်ဘၣ်တၢ်စးဘၣ် တၢ်စူၢ်လီၤစးလီၤ တၢ်ကူၣ်န့ၢ်တၢ်ညၣ်န့ၢ် အကဲတၢ်အၢတၢ်သီ လၢကဟဲအိၣ်လၢနတၢ်အိၣ်တၢ်ဆိး တၢ်စးလီၤစးလီၤလၢအဘၣ် တၢ်ဟံးန့ၢ်ဟံးန့ၢ်လၢအဂ့ၤ နမ့ၢ်အိၣ်ဒီးတၢ်စူၢ်ဘၣ်စးဘၣ် စူၢ်လီၤစးလီၤ ဆှၢန့ၢ်တၢ် ဟံးန့ၢ်တၢ် ကူၣ်န့ၢ်တၢ် ညၣ်န့ၢ်တၢ် ရးရး နီၢ်ကဆီန့ၣ် နကလီၤနးလီၤကျံၤ ဘၣ်ကိၢ်ဘၣ်ဂီၤ ဖိမုၣ်ဖိခွါ စူၢ်လီၤတၢ်ဂ့ၤ နကတိၢ်နီၣ်တၢ်ဂ့ၤ စူၢ်လီၤတၢ်ဒ်လဲၣ်န့ၣ် ဘၣ်တၢ်ဒ်န့ၣ် စူၢ်လီၤတၢ်ဂ့ၤတၢ်ဘၣ် မ့ၢ်ဝဲဒၣ်လၢ မၤလိမၤဒိး မၤတၢ်ဟူးတၢ်ဂဲၤစကဲစဝးလၢအဂ့ၤလၢအဘၣ် ဒီးပကတိၢ်နီၣ်တၢ်ဂ့ၤ စိာ်ဖိစိာ်လံၤ စိာ်လၢအဂ့ၤ ကဲဒံၣ်ကဲဒိးလၢအဂ့ၤ ဒီးတၢ်ဂ့ၤတၢ်ဘၣ် တၢ်လၢထီၣ်ပှဲၤထီၣ် တၢ်မုာ်တၢ်ခုၣ် ကအိၣ်ဝဲဒၣ် ပစူၢ်လီၤညါလဲၣ် ပန့ၢ်ဘၣ်တၢ်ဒ်န့ၣ် ဖိမုၣ်ဖိခွါ ထးဘီၣ်ပလံၤသးဖုတၢ်လၢတဂ့ၤလီၢ်ပလံၤဘၣ်. ဟ့ၣ်လၢပလံၤတၢ်လၢအဂ့ၤပလံၤ လီၤဆီဝဲဒၣ်လၢတၢ်အၢတၢ်သီ တၢ်ဒဲးဘူၣ်ဒဲးဘး အဂ့ၤအီၤပလံၤဂ့ၤဆှဲး တၢ်မၤဘူၣ်မၤဘါ တၢ်မၤလိမၤဒိး တၢ်စံၣ်ကီးစံၣ်ညါ တၢ်လၢတၢ်ဂ့ၤန့ၣ် တဘၣ်ပလံၤဘၣ်. တၢ်အၢတၢ်သီ လီၤဆီဝဲဒၣ်လၢတၢ်အီမူတၢ်အီကွဲ တၢ်မူတၢ်ကွဲ တၢ်လိာ်ကွံလိာ်ကွဲ တၢ်ဟးမုၢ်ခံမုၢ်နၤ တၢ်ဖံးတၢ်မၤလၢအကဲထီၣ်တၢ်အ့ၣ်လိာ်တိလိာ် လီၤဆီဝဲဒၣ်တၢ်အီမူအီကွဲ အကဲတၢ်လၢလီၤပျံၤ ကဲတၢ်အၢတၢ်သီ ကဲတၢ်မုၢ်ဃၢ် ကဲကျဲလၢကလီၤလၢလရာ်ပူၤ အဂ့ၤဟးဆှဲး အဂ့ၤစံာ် ဂ့ၤထုးကၠီၤစုၤ ကျဲလၢအကပံကပီၤ ခုၣ်ထီၣ်ခုၣ်လီၤ တၢ်မၤဘူၣ်တၢ်မၤဘါ လဲၤဃိာ်လဲၤဝး မၤဘူၣ်မၤဘါတၢ် အကဲကျဲလၢကပီၤ အန့ၣ်ဟ့ၣ်လၢနဃုန့ၢ်နကျဲ လၢအဂ့ၤလၢအဘၣ် ဟးဆှဲး ကျဲလၢအခံလၢအအၢအသီ ဖိမုၣ်ဖိခွါ ဟ့ၣ်လၢ နၢ်ပၢၢ်ခီဖျိ ဟ့ၣ်လၢပမၤပတၢ်အိၣ်မူ လၢအကဲတၢ် မုာ်တၢ်ခုၣ်လၢပှၤကညီအကျဲ ပှၤကညီအတၢ်အိၣ် တဘၣ်အိၣ်ဒ်သိးတၢ်ဖိဃံတၢ်ဖိဃၢ်ဘၣ်. ပှၤကူပှၤကညီန့ၣ် မ့ၢ်ဝဲဒၣ်အိၣ်ဝဲဒၣ်ဒီးတၢ်ဘူၣ်တၢ်ဘါ အိၣ်ဝဲဒၣ်ဒီးတၢ်ဂံၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ သူၣ်ထီၣ်သးထီၣ်, နမ့ၢ်အိၣ်ဒ်သိးတၢ်ဖိဃံဖိဃၢ်န့ၣ် ကဲပှၤလၢ တသ့ၣ်ညါတၢ်ဂ့ၤတၢ်ဘၣ်ဘၣ်. အိၣ်ဒီးအီၣ်အီၣ်ဒီးမံ, မံဒီးဂဲၤဒ်န့ၣ် ဖိမုၣ်ဖိခွါ, နသးပ့ၤနီၣ်တၢ်ကဃၢၤ သးပ့ၤနီၣ်စ့, တဘၣ်သးပ့ၤနီၣ်လီၤနသးဘၣ်. သးပ့ၤနီၣ်လၢနထူနထံ, သးပ့ၤနီၣ်တၢ်လၢ နတိၢ်နီၣ် နကဟဲခုထီၣ်တဂ့ၤ. လီၤအုၣ်လီၤစၢၤ တၢ်လီၤအုၣ်လီၤစၢၤလၢအဒိၣ်တုာ်မ့ၢ်ဝဲဒၣ်ပှၤကညီ, သးပ့ၤနီၣ်လီၤက့ၤပှၤကညီ, ပှၤလၢအသးပ့ၤနီၣ်လီၤက့ၤအကစၢ်အထူအထံး ဖိမုၣ်ဖိခွါ, ပှၤလၢအမၤအၢပှၤတၢ်တနံၤညါအံၤ ဘၣ်တဘၣ်ဆူညါပၢ် အကဲပှၤလၢ အံးထွဲကွၢ်ထွဲပှၤကစ့က့, မ့ၢ်မၤတၢ်မၤသးဒ်န့ၣ်န့ၣ် တဘၣ်မၤအၢမၤသီပကဃၢၤဘၣ်. ပှၤလၢကဆိကမိၣ်ကမၣ်ပှၤ, ပှၤလၢအမၤအၢပှၤ ဟ့ၣ်လၢပျၢ်ယၤတၢ်ကမၣ်, တၢ်လၢပှၤမၤအၢပှၤ ပမ့ၢ်မၤအၢခိၣ်ခံဂၤန့ၣ် အတကတၢၢ်နီတခီဘၣ်. အမၤအၢပှၤ ပမၤအၢဂၤ မၤအၢ, ပမၤအၢ အမၤအၢပှၤ လီၤတကၠိ လီၤတကၠိ, တပူၤဖျဲးနီတခီဘၣ်. ပဘၣ်မၤပူၤဖျဲးဂၤလၢတၢ်ပျၢ်တၢ်ကမၣ်. ဖိမုၣ်ဖိခွါ, တၢ်မၤလၢပမၤ ဘၣ်ဘျီဘျီန့ၣ် အဘၣ်ပသး, ဘၣ်ဘျီဘျီ တဘၣ်ပကဃၢၤသးဘၣ်. ပကဃၢၤတၢ်မၤဒ်န့ၣ်ဒီးက့, ဘၣ်ဘျီဘၣ်ပသးတနီၤ, တဘၣ်ပသးဘၣ်တနီၤ. ဟ့ၣ်လၢပနၢ်ပၢၢ်ဘၣ် တၢ်ကိးမံၤကိးကး, တမ့ၢ်ပှၤကိးလၢဂၤန့ၣ် ကမၤတၢ်စ့ကိးကး, ကိးမံၤကိးကးန့ၣ် ပဆၢထီၣ်ကီၢ်ထံး အကစ့ကိးကးဘၣ်, ကကဲတၢ်မၤလိမၤဒိး, တမံၤကဲးမံၤကဲး, လဲၤဝဲဒၣ်တဃုတုၤတီတုၤ, ဖိမုၣ်ဖိခွါ နဘၣ်နၢ်ပၢၢ်ခီဖျိအိၣ်ဒီးတၢ်ခုတၢ်ဆှၢ လၢတၢ်ဟူးတၢ်ဂဲၤကိးမံၤကိးကး, ဟ့ၣ်လၢမၤနၢ်ပၢၢ်, မၤလိမၤဒိး, တၢ်မၤလိမၤဒိးန့ၣ် ပကဘၣ်သ့ၣ်ညါတၢ် ခဲလၢာ်ခဲဆ့တဘျီဃီတသ့ဘၣ်. မၤလိတဃုတုၤဃုတုၤတဘျီကဲးတဘျီကဲး, ဖိမုၣ်ဖိခွါ ဟ့ၣ်လၢ အိၣ်ဒီးတၢ်ခုတၢ်ဆှၢ, ဆှၢ လၢတၢ်ဂ့ၤဆှၢ, ငီ လၢတၢ်ဂ့ၤငီ, ဘၣ်ဘျီဘျီ နသ့ၣ်ညါ နဆှၢ တဘၣ်မၤဆှၢသးဘၣ်. ဘၣ်ဘျီဘျီ ပဘၣ်မၤငီပသး, ပှၤကညီလၢ ဖးဆှၢတ့ၢ်အသး, ဆှၢကီၢ်ကးဖး, ဆှၢကီၢ်တီဖး, ဘၣ်ဘျီကဲထီၣ်တၢ် လီၤနးလီၤကျံစ့ဝဲဒၣ်. အန့ၣ်ပှၤလၢအဆှၢတတဲန့ၣ် ကမၤဆှၢအသး လၢတၢ်ဆၢကတီၢ်လၢအဂ့ၤဆှၢ, ဖိမုၣ်ဖိခွါ တၢ်ဘူၣ်တၢ်ဒဲးဘး လၢအအိၣ်ဒီးပှၤတီၢ်ခဲအံၤ တဂၤတဂၤ တဂၤဒီးတဂၤန့ၣ် တၢ်ဘူၣ်အိၣ်, တၢ်ဒဲးဘးကအိၣ်, မ့ၢ်ယဘၣ်ဂၤဂၤန့ၣ် တၢ်ဒဲးဘးကအါ, တၢ်ဘူၣ်ကအါ, တလီၤဂာ်လီၤစၢ်ဘၣ်. ဟ့ၣ်လၢဖိမုၣ်ဖိခွါ သ့ၣ်ညါလီၤစၢ် မၤတၢ်ဘူၣ်, ဟ့ၣ်လၢအါန့ၣ်ဂ့ၤလၢတၢ်ဒဲးဘး, တၢ်ဒဲးဘးဒ်စှၤဒ်ဂ့ၤ မုၢ်ခီတနံၤ လၢပကစၢ်သ့ၣ်ညါ ပသ့ၣ်ညါလီၤကစၢ်, အီ ပှဲၤဒၣ်အံၤ ပတၢ်ဘူၣ်တအါမုၢ်, မုၢ်ခီတနံၤ ပသ့ၣ်ညါလီၤစၢ်လၢ ပတၢ်ဒဲးဘးရၤလဲၣ်လဲၣ်, ဟ့ၣ်လၢသ့ၣ်ညါလီၤစၢ် နီၣ်ဘၣ်က့ၤစၢ် လၢပကမၤအါထီၣ်တၢ်ဘူၣ်ချုးဒံး, အါနီၢ်နီၣ်ဘၣ်က့ၤစၢ် မၤတၢ်ဘူၣ်တချုးလၢၤဘၣ်. ဖိမုၣ်ဖိခွါ ဟ့ၣ်လၢတိၢ်ထံလီၤစၢ် လဲၤခးဂ့ၤမး, လဲၤခးလီၤ ဘၣ်မၤအါထီၣ်, လဲၤခးလီၤ ဘၣ်မၤစှၤလီၤ. တိၢ်ထံလီၤစၢ် နီၣ်ဘၣ်စၢ် လၢအချုးတၢ်ခံဒံး, ဖိမုၣ်ဖိခွါ နဂၤမၤဒ်လဲၣ်, န့ၢ်ဘၣ်တၢ်ခါန့ၣ်, မၤဂ့ၤကန့ၢ်တၢ်ဂ့ၤ, မၤအၢကန့ၢ်တၢ်အၢ, အါနီၢ်မၤတၢ်ဂ့ၤတန့ၢ်တၢ်ဂ့ၤတီၢ်ခဲဒံးဘၣ်, အိၣ်ဝဲဒၣ်က့ၤ, အါနီၢ်မၤတၢ်အၢတီၢ်ခဲတန့ၢ်တၢ်အၢတီၢ်ခဲဘၣ် ကိးဝဲက့ၤ. မ်ယဟ့ၣ်လၢနၢ်ပၢၢ်တၢ်နီၢ်ကီၢ်, တၢ်နီၢ်ကီၢ်ကမၤဂ့ၤကန့ၢ်ဂ့ၤ, မၤအၢကန့ၢ်အၢ, ပှၤလၢအမၤတၢ်ဂ့ၤကန့ၢ်တၢ်ဂ့ၤ, ဆူညါပၤကိးဝဲက့ၤ. ပှၤလၢအမၤတၢ်အၢတီၢ်ခဲအံၤ အကန့ၢ်ဘၣ်တၢ်အၢဆူညါပၤဒီးကိးက့ၤ. ဟ့ၣ်လၢပနၢ်ပၢၢ်ခီဖျိ ကိးမံၤကိးကၢ်ဘၣ်, မၤတၢ်ဂ့ၤ ကန့ၢ်ဘၣ်တၢ်ဂ့ၤလီၤ. နဂၤမၤအၢ ကန့ၢ်တၢ်ဂ့ၤတသ့ဘၣ်. နဂၤမၤတၢ်ဂ့ၤ ကန့ၢ်ဘၣ်တၢ်အၢတသ့ဘၣ်, တအိၣ်ဘၣ်. ဖိမုၣ်ဖိခွါ, တၢ်ကီတၢ်ခဲမ့ၢ်ခုထီၣ်, ဟ့ၣ်လၢမၤပူၤဖျဲးလၢအဘၣ်ကျဲ, အဘၣ်တၢ်လီၢ်တၢ်ကျဲ, ဘၣ်ဂံၢ်ဘၣ်ဂ့ၤ, အါနီၢ် တၢ်ကီတၢ်ခဲ တၢ်လိာ်ကူမၣ်ခုထီၣ်, မၤပူၤဖျဲးဝဲတဘၣ်ကျဲဘၣ်, တဘၣ်ဂ့ၢ်ဘၣ်, တဘၣ်ကျိၤဘၣ်. မၤပူၤဖျဲးလၢတၢ်မူၤတၢ်ကွဲၤအဃိ, မၤပူၤဖျဲးလၢတၢ်မၤဆူၣ်ဒိၣ်စးဒိၣ် တၢ်အ့ၣ်လိာ်တိလိာ်အဃိ, အန့ၣ်ပကိး မၤပူၤဖျဲးက့ၤတၢ်ကီတၢ်ခဲ, မၤပူၤဖျဲးက့ၤတၢ်လိာ်ကူမံလိာ်ကူမၣ်လၢတဘၣ်ကျဲဘၣ်ပူၤဘၣ်. ပကဘၣ်မၤပူၤဖျဲးက့ၤတၢ်ကီတၢ်ခဲ တၢ်လိာ်ကူမံလိာ်ကူမၣ်လၢအဘၣ်ကျဲဘၣ်ပူၤ, လၢဘၣ်ဂံၢ်ဘၣ်ဂ့ၤ, မုာ်အီၤတၢ်စံးခီတၢ်စံၣ်ညါ တၢ်နၢ်ပၢၢ်ခီဖျိ, လဲၤဝဲဒၣ်တဃုတုၤတဃုတုၤ, လၢကကဲထီၣ်တၢ်ဆံးတၢ်, ဖိမုၣ်ဖိခွါ, ဟ့ၣ်လၢတိၢ်န့ၢ်, ပှၤလၢအထံၣ်ကျိာ်ဒိၣ်က့စွါ, တဘၣ်ဖှံစီဘၣ်. မ့ၢ်ဘၣ်ဖှံစီပှၤလၢအထံၣ်တၢ်နီၢ်ကီၢ်လၢတၢ်အဲၣ်တၢ်ကွံ တၢ်စူၢ်ကညီၤသးကညီၤ, အါနီၢ်လီၤအုးလီၤဆှၢလၢ ထံၣ်ကျိာ်ထံၣ်က့ ဒိၣ်နီၣ်ဂ့ၤလၢတၢ်ဂ့ၤတၢ်ဘၣ်, ဖှံစီဂိၢ်မီၢ်ဖှံစီစ့ၢ်ကီး, နဖှံစီနဂၤလဲၣ်, ဟ့ၣ်လၢ ကွၢ်လၢတၢ်ဂ့ၤတၢ်ဘၣ်လၢတၢ်ဟူးတၢ်ဂဲၤစကဲးစဝး, တဘၣ်ကွၢ်ထဲက့တကးဘၣ်. ဖိမုၣ်ဖိခွါ, နမ့ၢ်စးလီၤပှၤအဲၣ်နၤ, နဘၣ်မၤနသးလၢအလီၤအဲၣ်, ပကစၢ်မ့ၢ်မၤသးလီၤအဲၣ်, လၢပကဃၢအဲၣ်ပှၤ, ပအဲၣ်ပကဃၢ, အဲၣ်လီၤသးဒ်သိးဒ်သိး ဖိမုၣ်ဖိခွါ, တၢ်လီၤဃူတၢ်လီၤဃံၤ, စ့ၢ်, ဝၣ်, လီၤတီၢ် ပခီဖးစ့ၢ်, ပှၤညီမ့ၢ်လီၤဃံၤ ပှၤညီမ့ၢ်လီၤတီၢ် တဘၣ်ခီဖးဘၣ်. အန့ၣ်ပကဃၢလီၤဃံၤ တၢ်လီၤဃံၤ, စ့ၢ်, ဝၣ်, လီၤတီၢ် ပခီဖးစ့ၢ်, ပှၤညီမ့ၢ်လီၤဃံၤ ပှၤညီမ့ၢ်လီၤတီၢ် တဘၣ်ခီဖးဘၣ်. အန့ၣ်ပကဃၢလီၤဃံၤ, ပတခီ, တမ့ၢ်တၢ်ကီဘၣ်. တၢ်အၢန့ၣ် တမ့ၢ်တၢ်ညီဘၣ်. ပ မ့ၢ်ဖးစူၤဖးစါလၢပမၤတၢ်တမံၤဂ့ၤတကးဂ့ၤ ဟ့ၣ်လၢမၤတၢ်ဂ့ၤလၢအဘၣ် မၤတၢ်လၢအဘၣ်ဂ့ၤဘၣ်ကျိၤ ဖိမုၣ်ဖိခွါ တၢ်ကၠူတၢ်ဆါတၢ်တကဲတၢ်တကီလၢဘ့ၣ်လၢကုလၢတၢ်ပျီပူၤအံၤန့ၣ် ပကြီဃာ်အီၤစ့ မ့ၢ်ဒ်ဘၣ်ဘျီတၢ်ကၠူတၢ်ဆါလၢစူၢ်လၢစးန့ၣ် လီၤနးလီၤကျံၤဘၣ်ကိၢ်ဘၣ်ဂီၤရၣ်နာ်က့ၤလၢတၢ်ကၠူတၢ်ဆါလၢတၢ်ပျီပူၤ ဟ့ၣ်လၢဖိမုၣ်ဖိခွါ